မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး Spiritual Library သူၣ်ဂ့ၢ်သးကျိၤ လံာ်လဲၢ်အတၢ်ကွဲး လံာ်အံၤန့ၣ် ပကမၤလိ Leadership and the Bible လၢ J. Robert Clinton ကွဲးဝဲ, ဒီးတနံၤညါအံၤန့ၣ် ပကမၤလိ လံာ်စီဆှံ 23 ဘ့ၣ်တဘ့ၣ် လၢအမ့ၢ်ဝဲဒၣ် ဝံဟိၤၡ့ Leadership Lessons ခိၣ်နၢ်အတၢ်မၤလိတဖၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ကစၢ်ယွၤအဘီအမုၢ်တၢ်သးခုကစီၣ်အပူၤန့ၣ်ဒီး ခိၣ်နၢ်သ့ၣ်တဖၣ်ကစၢ်ယွၤသူအီၤအိၣ်ဒီး တၢ်မၤလိလၢပကြၢးမၤလိဒိးန့ၢ်ပဝဲအဃိသတးဒီး အကတီၢ်ခဲအံၤ ပကမၤလိသကိး ဝံဟိၤၡ့, ဒီးကစၢ်ယွၤကွၢ်က့ၤပှၤ ဆိၣ်ဂ့ၤက့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ဝံဟိၤၡ့အံၤန့ၣ်န့ၣ် အဝဲပှၤကွဲးလံာ်န့ၣ်မ့ၢ်ဒၣ် စီၤဟိၤၡ့လီၤ. ဒီးအဝဲကွဲးတၢ်န့ၣ် ကွဲးဒၣ်ဆူပှၤအံၣ်စရ့လးဖိဆၢအဂီၢ်, ဒီးဆီဒၣ်တၢ်လၢကလံၤစိးဘီမုၢ်အဂီၢ်အံၤန့ၣ်န့ၣ် တၢ်မၤအသးဒ်ဒီးအိၣ်ဒၣ်ပှၤအံၣ်စရ့လးဖိဆၢန့ၣ် တသးတီဒီးကစၢ်ယွၤအဃိသတးဒီး ကစၢ်ယွၤမၢဝံဟိၤၡ့လဲၤန့ၢ်မါဒီးပိာ်မုၣ်တဂၤလၢအဲၣ်ဘၢအဝၤ, ဒ်သိးကပာ်ဖျါထီၣ်ဝဲပှၤအံၣ်စရ့လးဖိသ့ၣ်တဖၣ် တတီဒီးကစၢ်ယွၤဘၣ်ဆၣ်က့န့ၣ်ဒီး ကစၢ်ယွၤတီဒီးအဝဲဒၣ်သ့ၣ်တဖၣ်အံၤန့ၣ်လီၤ. လံာ်စီဆှံအဆၢဒိၣ် 1 ပလၢ 3 န့ၣ် အဝဲမ့ၢ် အံၣ်စရ့လးအတၢ်သးတတီ အဝဲခီဖျိလၢ ဝံဟိၤၡ့အတၢ်န့ၢ်မါ ဒီးအခီပညီန့ၣ် နီၢ်ကိမးလီၤ. ဒီးခံခါတခါန့ၣ် အဆၢဒိၣ် 4 ပလၢ 13, အံၣ်စရ့လးအတၢ်သးတတီ ဘၣ်တၢ်ပာ်ဖျါထီၣ်လၢ အခီပညီန့ၣ်န့ၣ် အဝဲသ့ၣ်ဘၣ်တၢ်ညိကွံာ်အီၤ ဘၣ်တၢ်သမၢကွံာ်အီၤလီၤ. အဆၢဒိၣ် 14 ဒ်ဒီး တၢ်နီၣ်လီၤသၢထီၣ်အဝဲအံၤန့ၣ်န့ၣ် အံၣ်စရ့လးကဘၣ်တၢ်အုၣ်က့ၤခီၣ်က့ၤ မၤဘၣ်လိာ်က့ၤအီၤအံၤန့ၣ်လီၤ. တၢ်ဂ့ၢ်ခိၣ်သ့ၣ်အံၤန့ၣ်မ့ၢ်ဒၣ် ပှၤအံၣ်စရ့လးဖိအတၢ်သးတတီဒီးကစၢ်ယွၤ, အဝဲန့ၣ်မ့ၢ်မး တၢ်သးအုး တၢ်သူၣ်အုးသးအုးအလီၢ်, ဒီးအဝဲန့ၣ် ဝံဟိၤၡ့အံၤန့ၣ်န့ၣ် အဝဲဒၣ်ပာ်ဖျါထီၣ်ဝဲ လၢအနီၢ်ကစၢ်ဒၣ်ဝဲအတၢ်အိၣ်မူ လၢအအဲၣ်ဘၣ်ဝဲဒၣ်အမါအံၤန့ၣ်လီၤ. အဝဲအံၤန့ၣ် အံၣ်စရ့လး ဘၣ်တၢ်ပာ်ဖျါထီၣ်လၢအဝဲသ့ၣ်တဖၣ်န့ၣ် မၤဟးဂီၤယွၤအတၢ်အၢၣ်လီၤ ဒီးသၢခါတခါန့ၣ်န့ၣ် အံၣ်စရ့လးသ့ၣ်တဖၣ်န့ၣ် မ့ၢ်တသးတီဒီးကစၢ်ယွၤဘၣ်ဆၣ်က့န့ၣ်ဒီး ကစၢ်ယွၤအိၣ်ဒီးအတၢ်ကတဲာ်ကတီၤအလၢပှဲၤလၢအဝဲသ့ၣ်အဂီၢ်လီၤ. God's ultimate plan အခီပညီပှၤဟီၣ်ခိၣ်ဖိဆၢန့ၣ်န့ၣ် မ့ၢ်ထီဒါကစၢ်ယွၤ မ့ၢ်တသ့ၣ်ညါကစၢ်ယွၤဘၣ်ဆၣ်က့န့ၣ်ဒီး ပှၤဟီၣ်ခိၣ်ဖိခဲလၢာ်အဂီၢ် ပှၤတဒူၣ်ဘၣ်တဒူၣ်အဂီၢ်န့ၣ်လီၤ. ကစၢ်ယွၤအိၣ်ဒီးအတၢ်ရဲၣ်တၢ်ကျဲၤအံၤန့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲအဆၢဒိၣ် 6 အဆၢဖိ 6 န့ၣ်, အဂ့ၢ်ဒ်အံၤ, ယဘၣ်ယသးလၢတၢ်သူၣ်ကညီၤသးကညီၤ ဒီးတမ့ၢ်ဘၣ်လၢတၢ်လုၢ်တၢ်န့ၢ်ဘၣ်. အခီပညီန့ၣ် ပအိၣ်ဒီးတၢ်လုၢ်တၢ်ပာ်ဘၣ်ဆၣ်က့ တၢ်သူၣ်ကညီၤသးကညီၤတအိၣ်န့ၣ်တဂ့ၤဘၣ်. ဘၣ်ယသးလၢတၢ်သ့ၣ်ညါယွၤ ဒိးန့ၢ်တၢ်လုၢ်မ့ၣ်အူတက့ၢ်လီၤ. အဃိသတးန့ၣ်န့ၣ်ဒီး ပှၤအံၣ်စရ့လးဖိကသ့ၣ်ညါက့ၤကစၢ်ယွၤ ဒီးကအိၣ်ဒီးတၢ်သူၣ်ကညီၤသးကညီၤလိာ်သကိးအသးအံၤန့ၣ်လီၤ. လံာ်စီဆှံတတီၤအံၤန့ၣ်န့ၣ် leadership lessons ခိၣ်နၢ်အတၢ်မၤလိတဖၣ်န့ၣ်န့ၣ် အဝဲန့ၣ်တၢတမံၤအံၤန့ၣ်မ့ၢ်ဒၣ် modeling လီၤ. Modeling စံးဒၣ်န့ၣ် နဘၣ်ပာ်ဖျါထီၣ်အဒိအတဲာ် modeling အခီပညီန့ၣ် ဒ်သိးဒီးပှၤအံၣ်စရ့လးဖိန့ၣ် ကသ့ၣ်ညါဝဲဒၣ်လၢ ကစၢ်ယွၤအဝဲသ့ၣ်မၤကမၣ်ကစၢ်ယွၤ အဃိသတးန့ၣ်န့ၣ်ဒီး ဝံဟိၤၡ့အံၤန့ၣ် ဘၣ်လဲၤန့ၢ်မါ ဒီးပိာ်မုၣ်လၢအအဲၣ်ဘၢအဝၤ ဟးသဒၣ်အဝၤ တဘျီဘၣ်တဘျီ တဘျီဘၣ်တဘျီ အဝဲအံၤန့ၣ်န့ၣ် modeling လီၤ. အဃိသတးန့ၣ် leadership lessons န့ၣ် နမ့ၢ်တဲတၢ်အဲၣ်တၢ်ကွံန့ၣ် နဘၣ် model တၢ်အဲၣ်တၢ်ကွံလီၤ. နမ့ၢ်တဲတၢ်တီတၢ်လိၤန့ၣ် နဘၣ် model တၢ်တီတၢ်လိၤလီၤ. နမ့ၢ်တဲတၢ်ဆီၣ်လီၤသးန့ၣ် နဘၣ်အိၣ်ဒီးဒိထီၣ်ထီ လၢတၢ်ဆီၣ်လီၤသူၣ်ဆီၣ်လီၤသးအဝဲန့ၣ် leadership lessons တၢတခါလီၤ. Leadership lesson ခံခါတခါန့ၣ်န့ၣ် sovereignty တၢ်လၢကစၢ်ယွၤန့ၣ် ပၢဘၣ်တၢ်ခဲလၢာ်ခဲဆ့လီၤ. အခီပညီန့ၣ်န့ၣ် အပှၤဃုထၢဖိသ့ၣ်တဖၣ်အံၤ မ့ၢ်တတီဒီးအီၤဘၣ်ဆၣ်က့ ကစၢ်ယွၤအိၣ်ဒီးအစိကမီၤ, ကစၢ်ယွၤအိၣ်ဒီးအတၢ်ရဲၣ်တၢ်ကျဲၤ, ကစၢ်ယွၤအိၣ်ဒီးအကဟုကညီၢ်လၢကမၤက့ၤတၢ် ခဲလၢာ်ခဲဆ့ God's sovereignty, ပှၤတကလုာ်လၢအလဲၤသဒၣ်ကစၢ်ယွၤ ဒ်သိးကဃၣ်က့ၤအသးဆူကစၢ်ယွၤ, ပှၤတကလုာ်လၢအကိာ်ကိၤ အခိၣ်ကိၤ ခဲက့ၤဆူအဝဲအံၤန့ၣ် ပကိးလၢ God's sovereignty လီၤ. နတသ့ၣ်ညါယွၤထဲလဲၣ်ထဲလဲၣ်, နမၤကမၣ်တၢ်ခဲလၢာ်ထဲလဲၣ်ဘၣ်ဆၣ်က့န့ၣ်ဒီး ကစၢ်ယွၤအိၣ်ဒီးအစိကမီၤခဲလၢာ်ခဲဆ့လၢ ကမၤလိမၤဘၣ်က့ၤတၢ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ်မ့ၢ်ဒၣ် leadership functions, leadership functions ခိၣ်နၢ်အတၢ်မၤန့ၣ်လီၤ. အဝဲအံၤန့ၣ်န့ၣ် inspirational function, inspirational function န့ၣ် leadership functions အိၣ်သၢခါ, တၢတခါန့ၣ်မ့ၢ်ဝဲဒၣ် consideration function, ခံခါတခါန့ၣ်မ့ၢ်ဝဲဒၣ် initiation function, သၢခါတခါန့ၣ်မ့ၢ်ဝဲဒၣ် inspirational function, ဒီးခဲအံၤန့ၣ် inspirational function န့ၣ်န့ၣ် အခီပညီန့ၣ်န့ၣ် နကဟ့ၣ်ဆူၣ်ထီၣ်က့ၤပှၤအသး, ပိာ်မုၣ်လၢအလဲၤသဒၣ် အဝၤဟး တဘျီဝံၤတဘျီတဘျီဝံၤ inspiration ဒ်သိးဒီးကအဲၣ်က့ၤအဝၤ, အခီပညီန့ၣ်န့ၣ် အဝဲအံၤန့ၣ်န့ၣ် inspirational function အခီပညီန့ၣ်န့ၣ် နမၢလီၤပှၤလၢပှၤကမၤတၢ်, တမ့ၢ်ထဲလၢနဟ့ၣ်အီၤ consideration function ဒီး inspirational function န့ၣ် ကဘၣ်မၤန့ၢ်ဝဲဒၣ်, ဒ်သိးဒီးကလဲၤဒုးကဲထီၣ်တၢ်အိၣ်ဖှိၣ်မ့ၢ်ဂ့ၤ အဝဲအံၤန့ၣ်န့ၣ် လဲၤ, ကစၢ်ယွၤန့ၣ် တဲလၢယကအိၣ်ဒီးသုတဘိယူၢ်, ကစၢ်ယ့ၣ်ၡူးတဲ ယကအိၣ်ဒီးသုတဘိယူၢ်, အဝဲန့ၣ် inspirational function လီၤ. ဒ်သိး သုဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တမံၤတံာ်တာ်အကလုာ်မ့ၢ်ဘၣ်ဆၣ် inspirational function န့ၣ် ယကအိၣ်ဒီးသု, ယတလဲၤသဒၣ်ဒံးဘၣ်, ယတညိကွံာ်သုဘၣ်, အဝဲန့ၣ် inspirational function လီၤ. ဒီးလွံၢ်ခါတခါန့ၣ်မ့ၢ်ဒၣ် justice လီၤ. တၢ်တီတၢ်လိၤ, တၢ်တီတၢ်လိၤန့ၣ်န့ၣ် အခီနအိၣ်ဒီးတၢ်အဲၣ်, အခီပညီပအိၣ်ဒီးတၢ်အဲၣ်, ဘၣ်ဆၣ်ကစၢ်ယွၤန့ၣ်န့ၣ် အဲၣ်ဘၣ်ဝဲဒၣ်ပှၤအံၣ်စရ့လး, ဘၣ်ဆၣ်လၢတကပၤန့ၣ်န့ၣ် justice ကဘၣ်စံၣ်ညီၣ်ဝဲ, အဝဲအံၤန့ၣ်တဲဒၣ်လၢ justice လီၤ. အဝဲအံၤန့ၣ်န့ၣ် တဘျီခီၣ်န့ၣ် ပအဲၣ်ပဖိပလံၤဒီး တဘျီခီၣ် justice တအိၣ်လၢၤ ပကသိၣ်နၢၤအီၤလၢ ကဘၣ်အဲၣ်ထူအဲၣ်ယွၤ ဘူၣ်ထူဘါယွၤ အဝဲဆၢန့ၣ်န့ၣ် ဖးလံာ်စီဆှံ အဝဲဆၢန့ၣ် justice အီၤန့ၣ်န့ၣ် ပကဘၣ်မၤက့ၤ, ဒီးအခီပညီန့ၣ် ကအိၣ်မူတီတီလိၤလိၤ တၢ်အဲၣ်တၢ်ကွံ ကမၤနၢၤမၤကျံၤ ဆီၣ်ဘံၣ်ဆီၣ်ဘၢလိာ်သး တမ့ၢ်ဒ်န့ၣ်အသိးဘၣ်နီၤ. ကဲ ယဲၢ်ခါတခါ leadership lesson န့ၣ်မ့ၢ်ဒၣ် communication လီၤ. Communication န့ၣ် တၢ်ဘၣ်ထွဲတုၤအိၣ်လိာ်သး, ကဲ အဝဲအံၤန့ၣ်န့ၣ် နကဘၣ်ဘၣ်ထွဲတုၤအိၣ်လိာ်နသးလၢတၢ်တီတၢ်လိၤအပူၤအံၤန့ၣ်လီၤ. Communication function န့ၣ် အဝဲအံၤန့ၣ်န့ၣ် အခီပညီန့ၣ်န့ၣ် နမါဒီးနဘၣ်အဲၣ်အီၤန့ၣ်လီၤ. ဘၣ်ဆၣ်က့န့ၣ်ဒီး ပှၤအံၣ်စရ့လးဖိန့ၣ် အဲၣ်အီၤ ဘၣ်ဆၣ်တညိကွံာ်ဝဲ communication function န့ၣ်န့ၣ် ကစၢ်ယွၤန့ၣ်လူၤက့ၤဒၣ် အပှၤဂီၢ်မုၢ်သ့ၣ်တဖၣ်လၢအလဲၤသဒၣ် အဝဲအံၤန့ၣ်န့ၣ် လိၣ်ဘၣ်ဝဲဒၣ် communication function ပတၢ်အိၣ်ဖှိၣ်ဖိန့ၣ် တကနၣ်ဃုာ်ပှၤဘၣ်. အခီပညီန့ၣ်န့ၣ် ပကဲခိၣ်ကဲနၢ်အသိးန့ၣ် တအဲၣ်ဒိးဟဲထီၣ်ဘူၣ်ထီၣ်ဘါယွၤ သုမ့ၢ်တထီၣ်ဘါယွၤအိၣ်ဒံး သုမ့ၢ်ကစၢ်ယွၤကစံၣ် တမ့ၢ်ဒ်န့ၣ်နီၤ, နဘၣ်လူၤက့ၤအဝဲသ့ၣ် ဘၣ်မနုၤတအဲၣ်ဒိးဟဲထီၣ်ဘါယွၤလဲၣ်, ဒ်န့ၣ်စ့ၢ်ကီးန့ၣ်နီၤ, အဝဲကိးဝဲဒၣ်လၢ communication function လီၤ. ဒီးဃုခါတခါန့ၣ် တဲဒၣ်လၢ integrity in leadership, integrity in leadership ဘီန့ၣ်န့ၣ် အခီပညီန့ၣ်န့ၣ် ခိၣ်နၢ်န့ၣ် ကဘၣ်အိၣ်ဒီးတၢ်သးတီလီၤ. နမါတအဲၣ်နၤအဃိသတးဒီး နတအဲၣ်နမါ အဝဲတမ့ၢ်, အဝဲအံၤန့ၣ်ကိးဒၣ်လၢ integrity in leadership တၢ်ပာ်လီၤနးလၢခိၣ်နၢ် လၢဝၤအဖီခိၣ်န့ၣ် နအိၣ်ဒီးနမါ အဃိသတးနဘၣ်လူၤက့ၤ နမါတုၤနမါန့ၣ် အဃိသတး integrity စ့ၢ်န့ၣ်န့ၣ် လၢတၢ်သးတီအပူၤမ့ၢ်ဂ့ၤ, လၢတၢ်အဲၣ်တၢ်ကွံ တၢ်ဆီၣ်လီၤသူၣ်ဆီၣ်လီၤသး အဝဲန့ၣ် ကိးဒၣ်လၢ integrity, integrated အခီဘၣ်လိာ်ဘၣ်စးက့ၤခဲလၢာ်ခဲဆ့လီၤ. ဒီးနွံခါတခါန့ၣ်န့ၣ် future perfect paradigm, future perfect paradigm န့ၣ် တၢ်မုၢ်လၢ်ဆူညါလီၤ. တၢ်မ့ၢ်တၢ်တီလၢနမုၢ်လၢ်တၢ်ဆူမဲာ်ညါန့ၣ်န့ၣ် အဝဲကဘၣ်မ့ၢ်တၢ်လၢအလၢထီၣ်ပှဲၤထီၣ်ဝဲလီၤ. ကစၢ်ယွၤမုၢ်လၢ်ဝဲလၢအပှၤဂီၢ်မုၢ်န့ၣ်န့ၣ် ကဟဲက့ၤဆူအအိၣ် ဒီးဒ်မါတဂၤဝံစၣ်မီၤန့ၣ်မုၢ်လၢ်ဝဲလီၤ. မၤက့ၤတၢ်တီတၢ်လိၤ, မၤက့ၤတၢ်သူၣ်ကညီၤသးကညီၤ, တဘၣ်မၤထဲတၢ်လုၢ်တၢ်ပာ်, ဒီးအခီပညီန့ၣ်န့ၣ် ဒ်အဖိမုၣ်ကပဖးတၢ်သူၣ်ကညီၤ, ယဘၣ်သးလၢ တမ့ၢ်ဘၣ်လၢတၢ်လုၢ်ဘၣ်, ဘၣ်ယသးလၢတၢ်သ့ၣ်ညါ, ဒိးန့ၢ်တၢ်လုၢ်မ့ၣ်အူတက့ၢ်လီၤ. အခီပညီနလုၢ်တၢ် အတကပၤန့ၣ် နတၢ်သးတီတအိၣ်, နလုၢ်တၢ်အတကပၤ နတၢ်သူၣ်ကညီၤသးကညီၤတအိၣ်, အဃိသတးန့ၣ် integrity စံးန့ၣ် ဒ်နအိၣ်ဒီးတၢ်လုၢ်တၢ်ပာ်အသိးန့ၣ် နကသးတီ, ဒီးနတၢ်လုၢ်လၢနလုၢ်ထီၣ်ဆူကစၢ်ယွၤန့ၣ်လီၤ. အဝဲန့ၣ်နွံခါတခါ future perfect paradigm ဒီးဃိးခါတခါန့ၣ် တဲဒၣ်လၢ divine appointment, divine appointment န့ၣ် ကစၢ်ယွၤန့ၣ် ကဆိၣ်ဂ့ၤက့ၤတၢ်လီၤ. တမ့ၢ် disappointment, ကစၢ်ယွၤန့ၣ် ကဆိၣ်ဂ့ၤက့ၤတၢ်, ကမၤဘၣ်လိာ်က့ၤတၢ်, ဒီးအခီပညီကမၤလၢထီၣ်ပှဲၤထီၣ်က့ၤတၢ် ဒ်အဆၢကတီၢ်ဒၣ်ဝဲအသိးလီၤ. အဝဲအံၤန့ၣ်န့ၣ် မ့ၢ်တၢ်မၤလိတဖၣ်အံၤန့ၣ်လီၤ. ဒီးအဝဲအံၤန့ၣ် Morgan အဝဲစ့ၢ်ကီးန့ၣ် မ့ၢ်သရၣ်ဖးဒိၣ်တဂၤလၢအသိၣ်လိလံာ်စီဆှံလီၤ. အဝဲတဲဒၣ်လၢ sin is revealed, တၢ်လၢ တၢ်ဒဲးဘးန့ၣ် ဘၣ်တၢ်ပာ်, ကစၢ်ယွၤညိကွံာ်နၤန့ၣ် အဝဲန့ၣ် တၢ်ဒဲးဘး, တၢ်ကီတၢ်ခဲ တၢ်တမုာ်တံာ်တာ် အဝဲစ့ၢ် ခံခါတခါန့ၣ် ultimate result of sin is judgment လီၤ. အခီပညီန့ၣ်န့ၣ် တၢ်ဒဲးဘးအဘူးအလဲ, တၢ်ဒဲးဘးအ result အဆၢန့ၣ်န့ၣ် အိၣ်ဒၣ်တၢ်စံၣ်ညီၣ်လီၤ. ဒီးသၢခါတခါန့ၣ် အဝဲဒၣ်ကစၢ်ယွၤန့ၣ် အိၣ်ဒီးတၢ်အဲၣ်တၢ်ကွံဒီးကစၢ်ယွၤန့ၣ် ကမၤနၢၤတၢ်လၢခံကတၢၢ်လီၤ. God's love will conquer in the end. ကစၢ်ယွၤအတၢ်အဲၣ်န့ၣ် ကမၤနၢၤက့ၤတၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဒ်ဝံတဂၤအသိး ပကမီၤဒီးတၢ်အဲၣ်တၢ်ကွံ တၢ်ဝံသးစူၤ တၢ်ဆီၣ်လီၤသး တၢ်ပျၢ်တၢ်ကမၣ် ဒီးတၢ်လူၤက့ၤ ဒူဖိသဝီဖိ ဟံၣ်ဖိဃီဖိလၢအလဲၤကပာ်တကနၣ်က့ၤတၢ် တမ့ၢ်တၢ်လၢအညီဘၣ်. ဘၣ်ဆၣ်က့န့ၣ် ဝံဟိၤၡ့သိၣ်လိပှၤလီၤ. မ်ကစၢ်ယွၤဆိၣ်ဂ့ၤက့ၤမၤစၢၤက့ၤပှၤ လၢပကမၤနၢၤက့ၤတၢ်လၢတၢ်တီတၢ်လိၤတၢ်အဲၣ်တၢ်ကွံပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.